မ့ၢ်ဂီၤလၢဂ့ၤ သုးခိၣ်ထါဆဲး ဂီၤလၢဂ့ၤ, ဂီၤလၢဂ့ၤသရၣ် ဂီၤလၢဂ့ၤ ဂီၤလၢဂ့ၤ, မ့ၢ်ယီၤပာ်ကဲ, ထံၣ်ဘၣ်သုးခိၣ်ထါဆဲးတဘျီလံ, သုးခိၣ်ထါဆဲး မုၢ်ဆဲးဘၣ်နခိၣ်တိသးဒီး နဃးကပာ်ဂ့ၤစဲးဖိသ့ဧါ. မုၢ်ဆဲးဘၣ်, မ့ၢ်ဒ်ပၢ်, ဒ်ပၢ် ဒ်ပၢ်, န့ၣ်ဒ်, လၢ ဃးလၢ, ဃးဒ်န့ၣ်ပၢ်, okay, very good. မ့ၢ်မ့ၢ်သရၣ် မ့ၢ်မ့ၢ်မ့ၢ်, အဝဲန့ၣ်န့ၣ် အဝဲတနံၤဒီး ပထံၣ်လိာ်ဘၣ်က့ၤဒီး ပသးဒီးသုးခိၣ်ထါဆဲးနီၤ, ဘၣ်မနုၤလဲၣ် တၢ်ဘၢစၢၤမၤခံသီသၢသီ ပတဲဒၣ်လၢ အပူၤကွံာ်တနွံခံနွံန့ၣ် ဖျိက့ၤတတိၢ်လီၤတီၤဘၣ် ပဟဲက့ၤတိၢ်လီၤတီၤလီၤက့ၤလီၤ. အဃိန့ၣ် အဝဲအဲၣ်ဒိး သံကွၢ်သုးခိၣ်ထါဆဲး အဝဲန့ၣ်လၢပပုၢ်ဒ့ဖိတဂၤလၢအအိၣ်လၢကီၢ် USA အမံၤလၢလူဖိနီၤ, အမၤစၢၤဝဲဒၣ်ပသုးခိၣ်ထါဆဲးန့ၣ် ဆှၢဝဲဒၣ်ပှၤကၠိဖိလၢ ဖိမုၣ်ဖိခွါလၢအထီၣ်ဝဲဒၣ်လံာ်စီဆှံကၠိသၢဂၤ, အဆှၢလီၤ 140,000 န့ၣ်မ့ၢ်တုၤလံဧါ, မ့ၢ်တုၤဒၣ်န့ၣ် တဲပၠးဝဲတုၤလံဒီး ပအဲၣ်ဒိးဟ့ၣ်နၤတၢ်ဆၢကတီၢ်လၢ စံးဘျုးဂီၢ်တစဲးဖိ. မ့ၢ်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  မ့ၢ် ဂီၤလၢအဂ့ၤ, ဂီၤလၢအဂ့ၤ ထံဖိကီၢ်ဖိကမျၢၢ်, ဒီးဃုာ်ဒီးသရၣ်သမါခိၣ်နၢ်ကိးဒံကိးဂၤဒဲး ဃုာ်ဒီးကတီၤဒီးက့ၤကီၢ်သူလ့ၤနီၤ အဝဲ တၢ်အိၣ်ဒုးသ့ၣ်ညါဘၣ်က့ၤ စ့လၢအဝဲဟဲလၢ ဟဲခီဖျိသးလၢ အဝဲကတီၤဒီးက့ၤကီၢ်သူလ့ၤ လၢသရၣ်လူဖိန့ၣ် အဝဲတုၤလီၤဝဲဒၣ်ဂ့ၤဂ့ၤဘၣ်ဘၣ်လံနီၤ စ့န့ၣ် ပဒိးန့ၢ်ဘၣ်ဝဲဒၣ် 140,000 အန့ၣ်ဒိးန့ၢ်ဘၣ်ဂ့ၤဂ့ၤလံ လၢသရၣ်လူဖိ လၢအဝဲ ဟဲခီဖျိသးနီၤ လၢကတီၤကီၢ်သူလ့ၤန့ၣ် ပဒိးန့ၢ်ဘၣ်ဂ့ၤဂ့ၤလီၤ ဒုးသ့ၣ်ညါက့ၤသရၣ်လူဖိ ဒီးစံးဘျုးဘၣ်က့ၤသရၣ်လူဖိဒီးဟံၣ်ဖိဃီဖိခဲလၢာ်ခဲဆ့ လၢအမၤစၢၤဆီၣ်ထွဲဝဲဒၣ်ပဝဲ ပလံာ်စီဆှံကၠိဖိလၢအမၤလိတၢ်သၢဂၤနီၤ အမၤလိတၢ်သၢဂၤ ပိာ်မုၣ်ခံဂၤ ပိာ်ခွါတဂၤ အဝဲအဃိန့ၣ် လၢနတၢ်သးအိၣ်ဆီၣ်ထွဲမၤစၢၤပဝဲဒၣ် လံာ်စီဆှံကၠိဖိသၢဂၤအံၤန့ၣ် သးခုစံးဘျုးနၤဒိၣ်မး, ဒီးလၢနတၢ်ဟ့ၣ်အဘူး ကစၢ်ယွၤကမၤလၢမၤပှဲၤကန့ၢ်နၤ ဒီးကအိၣ်ဆူၣ်အိၣ်ချ့ နဒုၣ်နဒါအီၣ်ကုၢ်အီပှဲၤ လၢနတၢ်အိၣ်မူအဘူးန့ၣ် ဒုးသ့ၣ်ညါဘၣ်က့ၤသရၣ်လူဖိလၢပဒိးန့ၢ်ဘၣ်ဂ့ၤဂ့ၤလံ ဒီး အဝဲကစၢ်ယွၤကဆိၣ်ဂ့ၤနၤဒီးကအိၣ်ဒီးနၤန့ၣ် ဆိၣ်ဂ့ၤဆိၣ်ဝါဘၣ်နၤန့ၣ်လီၤ. တၢ်ဘျုးနီၤ. တၢ်ဘျုးဒိၣ်မးနီၤ ပစံးဘျုးဘၣ်ပသုးခိၣ်ထါဆဲးလၢဆၢဂ့ၤဆၢဝါက့ၤအပှၤကလုာ်လၢဟီၣ်ခိၣ်ချၢလၢအပှၤကလုာ်ဆီၣ်ထွဲမၤစၢၤအီၤနီၤ. ဒီးအဝဲန့ၣ် သုးခိၣ်ထါဆဲးလၢပတဲတၢ်ဒီးနၤ မၤကနၤဘၢကၠိခံနွံဘျဲၣ်ဒီး ယဲယတချုးတဒါယဘၣ် ယမၤဒီး ယ welcome to ကီၢ်သူလ့ၤ ခဲဒ် welcome to ကီၢ်သူလ့ၤ ယမၤတၢ်ရဲၣ်တၢ်ကျဲၤဝံၤလံ. အဃိမၤကလၢပတဲတကိး မၤကလၢနကလိၣ်ဘၣ် အဝဲသိလ့ၣ်ဖိတခိၣ်လၢတၢ်ဆှၢထီၣ်ဆှၢလီၤ ပှၤဆူးပှၤဆါမ့ၢ်ဂ့ၤ ဒူဖိသဝီတၢ်လိၣ်မ့ၢ်ဂ့ၤ မ့ၢ်ပှၤဆဲးကျိးကနၤဂၤဂၤ အဝဲယဲဒၣ် ပှၤတဆဲးကျိးယဲဒၣ်ဘၣ်နီၤ အဝဲသရၣ်နီၤ ပှၤတဆဲးကျိးယဲဒၣ်ဘၣ်နီတဂၤဒံးဘၣ်နီၤ အန့ၣ်ဒုးသ့ၣ်ညါန့ၣ်နီၤ. မ့မ့ၢ်ယဆိကမိၣ်ပှၤဆဲးကျိးနၤတဘၣ်ဘၣ်ဃီ မ့ၢ်လၢယသရၣ်ဖိ ယကိးလၢယဖးပ့ၤရှါခိၣ်ဒီး အဝဲဒၣ်တဲပှၤဆဲးကျိးသးတဂၤခံဂၤ ဒီးယဲန့ၣ် ပှၤဆဲးကျိးအိၣ်တဂၤခံဂၤန့ၣ် မ်အဝဲသ့ၣ်ကဟံးတၢ်ဆၢကတီၢ်ဒီး အကဆှၢလီၤဝဲလၢဖဲလဲၣ်တီၤဖဲလဲၣ်တီၤဒီး အဝဲန့ၣ် ကဘၣ်ဝဲလါတဝာ် မ့တမ့ၢ်လါလၢာ်အတသ့ၣ်ညါဘၣ်နီၤ. မ့မ့ၢ်မ့ၢ်မ့ၢ် ပှၤကလုာ်ဒီး တၢ်နတဲပၠးတဘျီလံဒီး ခီပညီန့ၣ် ပလိၣ်ဘၣ်သိလ့ၣ်ဖိတခိၣ်ဒီး ခံကလီၢ်ဘျဲၣ်သၢကလီၢ်ဒီး ယဆိကမိၣ်အဝဲသ့ၣ်လၢ အဝဲအနၢ်ပူၤ လၢအသးကံၢ်ပူၤ ဘၣ်ဃးဝဲလီၤ. အဃိန့ၣ်ဒီး ကဟဲဒၣ်ဝဲကယီကယီလီၤ. အဃိန့ၣ်န့ၣ်လၢ ယအဲၣ်ဒိးသ့ၣ်ညါလၢ အဝဲန့ၣ် သုးခိၣ်ထါဆဲးလၢနအိၣ်ပာ်န့ၣ် တၢ်ဆီတလဲလၢပမ့ၢ်ကွၢ်လၢကရၢမိၢ်ပှၢ် တၢ်ဆီတလဲအိၣ်ထီၣ်စဲးမှဲက့ၤ ဒီးလၢဒုၣ်ဒါပယီၤတၢ်ဟူးတၢ်ဂဲၤဟီန့ၣ် အိၣ်ဒ်လဲၣ် နတဲပၠးပှၤတစဲးဖိမး လၢထံဆဲးမဲာ်ယွၤသုးရ့ၣ်တကပၤလၢတၢ်ဒုးယၤတၢ်ဟူးတၢ်ဂဲၤ အဝဲဒုၣ်ဒါဒုး ပမ့ၢ်ဘၣ်ကွၢ်ကဒါက့ၤန့ၣ်လၢ အပူၤကွံာ်ဒၣ်လဲာ်န့ၣ်ဒီး အဝဲသ့ၣ်တၢ်ဟူးတၢ်ဂဲၤအိၣ်နီၤ, တၢ်ဟူးတၢ်ဂဲၤအိၣ်ဒီးဖဲ တယဲၢ်ဒံးဘၣ်ဝံၤအလီၢ်ခံန့ၣ် အဝဲဖဲတနင်္သာရီတိုင်းအံၤန့ၣ် အဝဲသ့ၣ်ဆီတလဲကီးဒၣ် အတိုင်းမှူးနီၤ, တိုင်းမှူးအသီဒီးတိုင်းမှူးလီၢ်လံၤန့ၣ် မ့ၢ်ဒၣ်ဒ်သိးသိးလီၤနီၤ, လၢတိုင်းမှူးအသီလၢညါ စီၤသးလဲၣ်န့ၣ် ကဲအဝဲအိၣ်စ့ၢ်ကီးဒီးတၢ်ဒုးတၢ်ယၤ တၢ်ဟူး ဒုးယၤဂ့ၢ်ဝီတၢ်ဟူးတၢ်ဂဲၤလီၤ. အခဲခဲဒီး တိုင်းမှူး အဝဲကၠီၤစိၤအူန့ၣ် ကဲဒီးအဝဲမၤဝဲဒၣ် ဒုးယၤတၢ်ဟူးတၢ်ဂဲၤလီၤ. ထီဘိထီဘိန့ၣ် အဝဲသ့ၣ်လူၤညၣ်လိာ်ဒီး အဝဲသ့ၣ်လူၤဆဲးသိပှၤ ခးကျိပှၤ ခးကၠိပှၤဒီးကျိဖးဒိၣ် တနံၤတကဲး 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 နာ်ကဲ ပတတဲအါဘၣ်မး အဝဲသ့ၣ်အိၣ်လၢတနီသရံဝ့ၢ်ဒီးခးကၠိပှၤမး. အဃိန့ၣ် လၢပကဘၣ်ဖျါလၢ live ဘီပူၤလဲၣ် တၢ်ကရၢန့ၣ် ပတမၤဘၣ်မး အဝဲအဲၣ်ဒိးတဲယၤန့ၣ်မး အဝဲဘၣ်မနုၤလဲၣ်န့ၣ် ဘၣ်ဖျါနာ်ကဲဒီး အိၣ်ဒၣ် ယယၤန့ၣ်လီၤမး. အဃိန့ၣ်ဒီး အဝဲသ့ၣ်ဒုးအတၢ်ဟူးတၢ်ဂဲၤဒုး အိၣ်ဒၣ်လၢကမၤလီၤပှီၢ်ပှၤ ကမၤဟးဂီၤပဝဲဒၣ်ပှၤဖီၣ်စုကဝဲၤန့ၣ်လီၤနီၤ. အဝဲဒ်သိးပဒိးန့ၢ်ဘၣ်အသိးန့ၣ် တၢ်ကစီၣ်အသိးန့ၣ် ဒီးတၢ်ကစီၣ်အဂၤတခါဃီန့ၣ် ဒ်သိးတဲမူသးတၢ်ရဲၣ်တၢ်ကျဲၤသိးန့ၣ် လၢယဒိးန့ၢ်ဘၣ်န့ၣ် အဝဲ အဗျူဟာမှူးတဂၤလၢ်လၢ်လၢအဟဲလီၤန့ၣ် မ့ၢ်တမၤဝဲဒၣ် အဝဲသ့ၣ်အတၢ်နဲၣ်လီၤအကျိၤအကွာ်ဘၣ်န့ၣ် အဝဲသ့ၣ်တုၤဒၣ်လဲာ်လၢအဝဲသ့ၣ်ကဖျိးဝဲဒၣ်လီၢ်အလၤ ကထၢဒီးဝဲဒၣ် ကဆီတလဲဝဲဆူတၢ်လီၢ်အဂၤ ဒ်န့ၣ်အသိး သရၣ်မး မ့ၢ်မ့ၢ် လၢကျိဖးဒိၣ်ဒီးစုကိးမုၢ်နံၤလၢနဝဲဒၣ် ကျိဖးဒိၣ်န့ၣ် စၢကိးမုၢ်နံၤတဲသ့နီၤ တနံၤခံနံၤတဘျီ တနံၤခံနံၤတဘျီနီၤ အဝဲစၢလီၤအိၣ်လၢနီၣ်ရံၣ်န့ၣ် ခးကၠိဝဲ ခးကၠိဝဲဒ်န့ၣ်လီၤနီၤ ခးကၠိလီၤဝဲဆူအဝဲကၠီမဒု လၢဘိၣ်ကဘၣ်အိၣ်လၢအဝဲ bodyguard န့ၣ် အဝဲခးကၠိလီၤဝဲဒၣ် တၢ်လီၢ်န့ၣ်ခီန့ၣ်အိၣ်ဒီး ပသကိးမး တၢ်န့ၣ် အဘၣ်ယိၣ်လၢသုကလဲၤထီၣ်တၢ်လီၢ်သၢ ခးဆီဝဲဒ်န့ၣ်ဧါ တဲတဘၣ်မးသရၣ်မး အိၣ်ဒၣ် အဝဲသ့ၣ်ဒုး အိၣ်ဒၣ်မၤဝဲကယၤတဘျီတခီၣ် အဝဲသ့ၣ်ကဘၣ်ယိၣ်ဝဲဒ်န့ၣ် မ့ၢ်မ့ၢ် ဘၣ်နီၣ်ဘၣ် ဒီးလၢပပှၤပသိၣ်ဒူလၢ အဝဲန့ၣ်လၢပ KNDO မ့ၢ်ဂ့ၤ ပ KNLA မ့ၢ်ဂ့ၤ ဒီး KTLA လၢန့ၣ်ပှၤဒုး ခီပညီတၢ်ကီတၢ်ခဲအိၣ်နီတဘျီလဲၣ် မ့ၢ်ဒၣ်ဒီပုၢ်ဒီဝဲၢ်ဖီၣ်လီၤစုမၤသကိးတၢ်မ့ၢ်ဧါ မ့ၢ်မ့ၢ်မ့ၢ် တၢ်ကီတၢ်ခဲနီတမံၤဘၣ်သရၣ် ပတၢ်ပညိၣ်ကွၢ်စိမ့ၢ်ဒၣ်တၢ်တမံၤဃီလီၤသရၣ် အဝဲ လၢပကွၢ်ကဒါက့ၤန့ၣ် ထီဘိထီဘိန့ၣ် လၢပတၢ်ဖီၣ်လီၤစုမၤသကိးတၢ်ဘိန့ၣ် ပတၢ်ပညိၣ်ကွၢ်စိမ့ၢ်ဒၣ်တၢ်တမံၤဃီလီၤ လၢပကတုၤလီၤပှၤသကိး သုးမီၤစိရိၤဃူဃူဖိးဖိးန့ၣ် လၢတဂၤလၢသနၢၣ် တဂၤလၢသနၢၣ်န့ၣ် မ့ၢ်ဒၣ်တၢ်တမံၤဃီလီၤသရၣ် တၢ်ဂ့ၢ်ကီအိၣ်နီတမံၤဘၣ်နီၤတၢ်နီၤ မ့ၢ်န့ၣ် တၢ်ဘျုးတၢ်ဖှိၣ်လီၤ အဝဲန့ၣ်ကစၢ်ယွၤဘျုးဖှိၣ်လီၤ ပပှၤကလုာ်မ့ၢ်အိၣ်ဃူအိၣ်ဖိးန့ၣ် ပသးခုလီၤ အဃိန့ၣ်န့ၣ် တၢ်သီၣ်တၢ်သဲဒ်ပတနၢ်ဟူနီတမံၤဘၣ် လၢန့ၣ်ပှၤဒီးသုမၤတၢ်ဟီ ဖုထုန့ၣ်က့န့ၣ် ခီပညီန့ၣ် ပတပာ်ဖျါတသ့အလီၢ် ပတပာ်ဖျါဘၣ် အဃိန့ၣ်ဒီးလၢခဲအံၤဟီန့ၣ်လၢ နတၢ်လိၣ်တၢ်လဲၤအဖီခိၣ်န့ၣ် နမၤကွၢ်လၢနကစၢ်ကလုၢ်တထံၣ်ပှဲၤ ဒ်သိးနလိၣ်ဘၣ်သိ သိလ့ၣ်ဖိတခိၣ် အဂ့ၢ်အကျိၤနတဲဘၣ်ထံၣ် ဘျီဒီး ထံဖိကီၢ်ဖိမ့ၢ်နၢ်ဟူဝဲဒီး ပှၤအဲၣ်နၤဒီဒူၣ်လီၤမးနီၤ မ့ၢ်မ့ၢ်မ့ၢ် ပှၤဒ်အဲၣ်ယၤယဲစ့ၢ်ကီးဒီး မ်ပဒၣ်ဘၣ်မနုၤဃိလဲၣ်န့ၣ် ပတၢ်ဂံၢ်စၢ်ဘါစၢ်အိၣ်တခါလၢပတၢ်လဲၤတၢ်က့ၤအပူၤ ပတၢ်လဲၤတၢ်က့ၤအပူၤ ဒ်သိးကၠိတၢ်ဖိတၢ်လံၤတၢ်အီၣ်တၢ်အီ လၢပလဲၤန့ၢ်တၢ်ဖိတၢ်လံၤန့ၣ် အခါဒ်ပတဲဒ်အသိးလီၤနီၤ အဝဲမ့ၢ်အိၣ်စ့ၢ်ကီးဒီးကါဖိတခိၣ်ဒ်ဒီး ကမ့ၢ်တၢ်ဂ့ၤဖးဒိၣ်နီၤ အဝဲ တန့ၢ်ဘၣ်လၢခဲဒီး မ့ၢ်န့ၢ်ဖဲ second hand န့ၣ်ဘၣ်လီၤနီၤ လၢ အဝဲ second hand လၢပကိးန့ၣ်မး အဝဲ လၢအပတီၢ်လၢ အပတီၢ်ဖုဖုဖိတစဲးဖိမး အဝဲန့ၣ် လၢတၢ်အိၣ်သးတၢ်လဲၤတၢ်က့ၤအပူၤန့ၣ် အဝဲန့ၣ် အဲၣ်ဒိးပာ်ဖျါစ့ၢ်ကီးဆူထံဖိကီၢ်ဖိကမျၢၢ်အိၣ်လၢ အသူၣ်အသးအိၣ်မၤစၢၤတၢ်သ့ၣ်တဖၣ်မညါဒီး ဒီးဘၣ်ဆၣ်သနာ်က့ တမ့ၢ်တၢ်ဃ့န့ၢ်ဆူၣ်ဘၣ်မး လၢတၢ်သးအိၣ်ဖးခိၣ်နီၤ အဝဲန့ၣ် တၢ်အဲၣ်ဒိးတဲအါတၢ်တစဲးဖိလီၤမးဒီး တၢ်ဘျုးဒိၣ်မးနီၤ အဲၣ်ဒိးတဲဘၣ်ခိၣ်နၢ်သရၣ်သမါလၢဟီၣ်ခိၣ်ဒီဖျၢၣ်စ့ၢ်ကီး ဘၣ်မနုၤလဲၣ်န့ၣ် မ့မ့ၢ်လၢတၢ်တိစၢၤမၤစၢၤမ့ၢ်ဂ့ၤ တၢ်ဆဲးကျိးသုးခိၣ်ထးဆဲးမ့ၢ်ဂ့ၤန့ၣ် တဘျီတခီၣ်န့ၣ်လၢ တၢ်ဆဲးကျိးဆဲးကျိးတအိၣ်အဃိဒီး ကဲတၢ်ကီတၢ်ခဲအဲၣ်ဒိးမၤစၢၤဒီးဆှၢတဘၣ်ဘၣ် မ့ၢ်အိၣ်ဘၣ်ဖုးဒ်န့ၣ်န့ၣ် ဆဲးကျိးဝဲဒၣ်ပကစီၤဒၣ်ဝဲကီၢ်သူလ့ၤကရူၢ် ဘၣ်မနုၤလဲၣ်န့ၣ် ထီဘိန့ၣ် ပဟ့ၣ်တၢ်တိစၢၤမၤစၢၤဆူပသုးခိၣ်ထးဆဲးအိၣ် ပဆှၢန့ၢ်အီၤတုၤတပယူာ်ဃီလီၤ. ဒီးအဝဲ ဒိးန့ၢ်န့ၣ်အါတက့ၢ်န့ၣ် ပမၤအကတိၤစံးဘျုးတၢ်လီၤ. အဃိန့ၣ် အဝဲန့ၣ် ပှၤချၢစံးဘျုးအီၤတဘိယူၢ်ဃီလီၤ. အဃိန့ၣ်န့ၣ် မ့မ့ၢ်လၢတၢ်တိစၢၤမၤစၢၤလၢသိလ့ၣ်တခိၣ်န့ၣ်အပူၤန့ၣ် ပဆၢမုၢ်လၢ်စ့ၢ်ကီး တံၤဖိသကိးဖိသုမ့ၢ်အဲၣ်သး အဲၣ်ဒိးမၤစၢၤ တဂၤက့ တဂၤ က့ယိယဲၢ်ပီၢ်မ့ၢ်ဂ့ၤ ဃုပီၢ်မ့ၢ်တမၢမ့ၢ် ပာ်ဖှိၣ်လိာ်သး ယဆိကမိၣ်လၢအကန့ၢ်ဒၣ်တၢ်လီၤ. အဃိန့ၣ်န့ၣ် သုကဆှၢလီၤဖှိၣ်ဆူ ဒ်သုဆှၢညီနုၢ်အသိး လၢကတီၢ်ဒီးမုၢ်ပှၤပၢၤစ့ၢ်ဧိၤ လၢသရၣ်ဖိလါစုပူၤ မ့တမ့ၢ်အသရၣ်ဖါမ့ၢ်စုပူၤ မ့ၢ်မ့ၢ်လၢသရၣ်နါတဖိစုပူၤ မ့တမ့ၢ်လၢမတၤမတၤကွၢ်လၢသုဆှၢသ့ ဒီးအမ့ၢ်ဟဲက့ၤဖှိၣ်ဝဲတလိၣ်ဃီန့ၣ် မ့ၢ်တၢ်ဝံၤလီၤ. ခီပညီန့ၣ် ဒ်သိးမၤကပမၤဝဲဒၣ် Welcome to ကီၢ်သူလ့ၤန့ၣ် ပှၤဆှၢတၢ်မၤဘူၣ်န့ၣ် အဟဲကပၤကပၤလီၤ. ဘၣ်ဆၣ်န့ၣ်န့ၣ် ပမၤက့ၤဖှိၣ်ဃ့ကတီၢ်ဒီးကီၢ်သူလ့ၤစုပူၤ ဝံၤဘျီမၤစ့န့ၣ် ပမၤတလိၣ်က့ၤန့ၣ် ပမၤ ဒ်န့ၣ်အသိး ပဆၢမုၢ်လၢ်လၢသုးခိၣ်ထးဆဲးလိၣ်ဝဲကါဖိတဆိန့ၣ်က့န့ၣ် ပဆၢမုၢ်လၢ်လၢသုမ့ၢ်ဆှၢစ့ဒီးသုကဆှၢလီၤဖှိၣ်ဖဲ ကတီၢ်ကီၢ်သူလ့ၤ ဒီးမ့ၢ်ဆ့ဆရး ပကက့ၤဆှၢဖှိၣ်န့ၣ် သုးခိၣ်ထးဆဲး ဒီးဆၢကတီၢ်ဝဲလၢသုးခိၣ်ထးဆဲးအတၢ်မ့ၢ်ပှဲၤလံဒီး ကပှ့ၤဝဲနီၤ မ်ထံဖိကီၢ်ဖိကဲထီၣ်ပီၣ်လဲၣ်အဃိန့ၣ် နတၢ်သးအိၣ်အံၤ တၢ်သးအိၣ်ပကပာ်ဖှိၣ်မၤသကိးစၢၤသုးခိၣ်ထးဆဲးတၢ်တဝီအံၤတက့ၢ်. သုးခိၣ်ထးဆဲးလၢ တၢ်လၢပတတဲဘၣ်ဒီး အဝဲန့ၣ် ပတသံကွၢ်ဘၣ်နၤမ့ၢ်ဂ့ၤ, ဒီးတၢ်လၢနအဲၣ်ဒိးတဲဖိမုၣ်ဖိခွါသူၣ်စၢ်သးဘီၣ်မ့ၢ်ဂ့ၤ, ဒီးတဘျီတခီၣ်ပထံၣ်ဘၣ်လၢသု တၢ်အိၣ်သးလၢနတပၤန့ၣ် ဘၣ်ကွၢ် ဘၣ်လဲၣ် ဘၣ်တူၢ်ဘၣ် ပတဲ depression မ့ၢ်နီၤ, သးဟီၣ်တၢ်တူၢ်ဘၣ်ဒ်သိးမ့ၢ်ဝဲဒၣ်တၢ်ကစီၣ်လၢ ဆဲးထူလီၤသးလၢန့ၣ်ခးအီၤ KTLA န့ၣ် အဝဲန့ၣ် အဝဲန့ၣ်သုးထီၣ်ရှံးလီၤ, တၢ်ရၢရိထီၣ်ရှံးလီၤ, တၢ်ဒ်သ့ၣ်တဖၣ်န့ၣ် အဲၣ်ဒိး သုးခိၣ်ထါဆဲး တဲနၢ်ပၢၢ်ဂီၢ် ဖိမုၣ်ဖိခွါသူၣ်စၢ်သးဘီၣ်ဒီး ပှၤလၢအတဲဒီးပှၤစ့ၢ်မးနီၤ. ခီပညီဒီးသုအိၣ်လၢန့ၣ် တၢ်ဒုးပျီဂီၤဒီး သုအိၣ်လၢတၢ်ပျီဒီး တၢ်ရ့လိာ်မုာ်လိာ်န့ၣ် တၢ်ကီတၢ်ခဲတအိၣ်ဘၣ်. နာ်က့ဒီး ပှၤကလုာ်လၢကီၢ်ချၢတနီၤ တၢ်ထံၣ်တရှဲအဃိန့ၣ် နကရှဲအါထီၣ်တစဲးဖိမး. မ့ၢ်မ့ၢ်မ့ၢ် အဝဲ တၢ်လၢယအဲၣ်ဒိးတဲအါထီၣ်ဒုဒီး အိၣ်ဒၣ်လၢယတူၢ်ဘၣ်တဆံးတက့ၢ်ဒီး အဝဲပကတဲမလၢအိၣ်လၢပသးပူၤလၢပအဲၣ်ဒိးတဲန့ၣ် ယအဲၣ်ဒိးတဲန့ၣ် အိၣ်က့မး ကတီၢ်ဒီးနၣ်ရံၣ်ညါအံၤမ့ၢ်ဂ့ၤ ဒီးလၢအပူၤကွံာ်မ့ၢ်ဂ့ၤန့ၣ် မ့ၢ်ဘၣ်ကွၢ်ကဒါက့ၤန့ၣ်ဒီး KTLA မ့ၢ်ဂ့ၤ KNLA မ့ၢ်ဂ့ၤ ပဝဲ ပကတဲလီၤ မ့ၢ်ပှၤကညီပှၤဖီၣ်စုကဝဲၤဖိခဲလၢာ်န့ၣ်နီၤ ဘၣ်မနုၤလဲၣ်န့ၣ် ပတၢ်မုၢ်လၢ်ကွၢ်စိဒီး ပတၢ်ပညိၣ်မးလၢ ပကမၤလီၤပှီၢ်သုးမီၤစိရိၤန့ၣ် မ့ၢ်ဒၣ်တၢ်တမံၤဃီလီၤ. အဃိသတးန့ၣ်ဒီး ပဝဲပခိၣ်ပနၢ်လၢအဂဲၤဆၢထၢၣ်မ့ၢ်ဂ့ၤ, ဒီးလၢပှၤဒီးယၤဟူးဂဲၤလၢတၢ်မဲာ်ညါမ့ၢ်ဂ့ၤ ခဲလၢာ်ခဲဆ့လၢပှၤလၢအဂဲၤလိာ်ဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤန့ၣ် ယဆိကမိၣ်ဒ်ဒီး မ့ၢ်ဒၣ်တၢ်တမံၤဃီလီၤ. ဘၣ်မနုၤအဃိလဲၣ်န့ၣ် ထံရူၢ်ကီၢ်သဲး ပခိၣ်ပနၢ်သ့ၣ်န့ၣ် အဝဲသ့ၣ်ဂဲၤထံရူၢ်ကီၢ်သဲး ပတနၢ်ပၢၢ်ဘၣ်အဃိန့ၣ် ယနီၢ်ကစၢ်ဒီးယဲဒၣ်ယတဲကီဒီးယတဘူးဘၣ်. ဘၣ်မနုၤလဲၣ်န့ၣ် ထံရူၢ်ကီၢ်သဲးန့ၣ် ပှၤဂဲၤဝဲဒၣ်လၢအဂ့ၢ်အဝီအိၣ်အါမးလီၤ. အဃိသတးန့ၣ်ဒီး အလီၢ်အိၣ်သပှၢ်ကတၢၢ်လၢတခီဒီးတခီ ပကဘၣ်နၢ်ပၢၢ်လိာ်သးနီၤ. ပခိၣ်ပနၢ်ဂၤန့ၣ်ဂဲၤဝဲဒၣ်လၢဒီးယၤ ပခိၣ်ပနၢ်ဂၤဝဲဒၣ်ဂဲၤဝဲဒၣ်လၢဒ်လဲၣ်. အဃိန့ၣ်ဒီး မ့ၢ် ပကြၢးဘၣ်သူၣ်ဘၣ်သးဒီး ပကြၢးဆိကမိၣ်ကွၢ်ထံက့ၤမ့ၢ် ဘၣ်မနုၤအဃိလဲၣ်န့ၣ် ယနီၢ်ကစၢ်ဒီးယဲယပလၢၢ်ဘၣ်ယဲဒၣ်န့ၣ် ပကညီဖိအံၤန့ၣ် ပမ့ၢ်ဒၣ်တၢ်တမံၤဃီလီၤ. အဃိသတးန့ၣ်ဒီး ပမ့ၢ်တအဲၣ်လီၤပသး ပမ့ၢ်တအိၣ်ဒီးတၢ်ဒိသူၣ်ဒိသးလီၤပသးဘၣ်န့ၣ်နီၤ အခီပညီန့ၣ်ဒီး အဲၣ်ဒိးတဲယလၢကလုာ်ဂၤဟီန့ၣ် ဖဲကလုာ်ဂၤဘၣ်ကီဘၣ်ခဲဂၤလၢပဟီၣ်ကဝီၤပူၤစ့ၢ်ကီးန့ၣ် ပတူၢ်လိာ်ဝဲဒၣ်န့ၣ် ပဝဲဒၣ်ပပှၤကညီဖိကဒဲကဒဲဒ်ဒီး လၢအဆိကတၢၢ်န့ၣ် လၢပဝဲဒၣ်ပှၤကညီဖိခဲလၢာ်အကျါန့ၣ် ပကဘၣ်ဒုးအိၣ်ဒီးဆိ တၢ်အဲၣ်တၢ်ကွံတၢ်ဃူတၢ်ဖိးဝံၤမးဒီး ပမၤဃူဝဲဒၣ်ကလုာ်ဂၤ ပမၤဃူမၤဖိးဝဲဒၣ်ကလုာ်ဂၤသ့ၣ်တဖၣ် မညါန့ၢ်လီၤမ့ၢ်တၢ်နီၤ. အန့ၣ် ယအဲၣ်ဒိးတဲ ပမ့ၢ်တဒုးအိၣ်ဒီးဆိတၢ်ဃူတၢ်ဖိးလၢ ပဝဲဒၣ်ပပှၤကလုာ်ပပှၤကညီဖိကျါဘၣ်န့ၣ် ဘၣ်ဒီးမး ပကလဲၤမၤဃူမၤဖိးကလုာ်ဂၤ ပကပၢဆှၢဝဲဒၣ်ကလုာ်ဂၤန့ၣ် ပပၢဆှၢတန့ၢ်ဘၣ်မ့ၢ် တၢ်လၢယသးအိၣ်တဲန့ၣ်မ့ၢ်တၢ်နီၤ. မ့ၢ်တၢ်ဘျုးဒိၣ်မး သုးခိၣ်ထါဆဲးတဲဒၣ်န့ၣ် ပကနၣ်ရှဲလီၤနီၤ. အခီပညီန့ၣ် တၢ်လၢအရ့ဒိၣ်န့ၣ် ပကဘၣ်ဃူအိၣ်ဖိးလီၤ. ပကဘၣ် ဘၣ်မနုၤလဲၣ်န့ၣ် ပဒီပုၢ်ဒီဝဲၢ်လၢမ့ၢ် KNLA မ့ၢ် KNDO မ့ၢ် KTLA န့ၣ် ပဒီပုၢ်ဒီဝဲၢ်လီၤ. ဒီဝဲၢ်လီၤ. ဝဲၢ်မ့ၢ်အီၣ်ဘၣ်ဒီးအီၣ်ဘၣ်ဂၤကဲးဂၤကဲး, ဝဲၢ်မ့ၢ်အီၣ်ဘၣ်ဒီးဒီးအပုၢ်စ့ၢ်ကီး, ပုၢ်မ့ၢ်အီၣ်ဘၣ်ဒီးဒီးဝဲၢ်စ့ၢ်ကီးန့ၣ် ယဆိကမိၣ်တၢ်ဂ့ၢ်ကီတအိၣ်ဘၣ်. အဃိန့ၣ် KTLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. နၢ်ပၢၢ်ရှဲရှဲလၢ ပှၤခံဖုန့ၣ် ပကအဲၣ်အီၤဒ်သိးသိး ဒီးပကပာ်လုၢ်ပာ်ပှ့ၤအီၤဒ်သိးသိး ဒီးမ့ၢ်စ့ၢ်ကီးပသုးမုၢ်ဒိၣ်ခံဖုလၢာ်လီၤ. အဃိန့ၣ် ယဲယထီဘိန့ၣ် ယတဲပှၤ အဝဲန့ၣ်တၢ်အရ့ဒိၣ်ကတၢၢ်န့ၣ် ပကညီဖိ ပကဘၣ်ဃူအိၣ်ဖိးဆိ, ဒ်သိးသုးခိၣ်ထါဆဲးတဲလီၤ ပကဘၣ်ဃူအိၣ်ဖိးဆိ, ပဃူအိၣ်ဖိးဆိမးဒီး ပကမၤနၢၤတၢ်လီၤ. အဒိဒ်သိးနတဲပကန့ၣ် ယတူၢ်လိာ်သ့တခါလၢ ပှၤကလုာ်အဂီၢ်နီၤ ပကတဲလၢပယီၤလိၤလီၤ, ပတဲလၢပယီၤမးအိၣ်လၢခူလၢဝ့ၢ်ဟဲထီၣ် ဘၣ်ကီဘၣ်ခဲဟဲအိၣ်လၢပအိၣ် ဟဲထီၣ်အိၣ်ဒီးပှၤဒီးပလုၢ်အီၣ်လုၢ်အီ ပကွၢ်ထွဲအီၤ ပကဟုကယာ်အီၤ, ဝဲပပှၤကလုာ်ဘၣ်ကီဘၣ်ခဲ ပယီၤတတူၢ်လိာ်ပှၤကဲန့ၣ်ဘၣ်. ပယီၤတတူၢ်လိာ်ပှၤဘၣ်. ပယီၤမ့ၢ်ဘၣ်ကီဘၣ်ခဲ ပှၤတၢၢ်ပက့ၤလီၤဝ့ၢ်တကူၣ် မၤတလဲမ့ၢ်တူၢ်လိာ်ပှၤဒ်သိး အကဲဟဲထီၣ်လၢပကညီကီၢ်စဲၣ် ကညီတူၢ်လိာ်အီၤဒ်ဒၣ် အမုာ်ဝဲတၢ်အံၤလီၤအိၣ်ဝဲလဲၣ်မ့ၢ်ဧါ. အဃိန့ၣ် အဝဲတၢ်ဝံတၢ်ယိးန့ၣ် ဟဲက့ၤပှဲၤပကညီအိၣ်လီၤ. အဃိန့ၣ် ယအဲၣ်ဒိးတဲလၢဒ်သိးပကသုးခိၣ်ထါဆဲးတဲလီၤ KTLA အရ့ဒိၣ် KNLA အရ့ဒိၣ် KNDO အရ့ဒိၣ် ဖီၣ်လီၤစုမၤသကိး, ပကဒုးသကိးသုးမီၤစိရိၤ, ဒုးတဂၤလၢအသနၢၣ် တဂၤလၢအသနၢၣ် တဂၤလၢတနီၤနီၤဒုးလၢစပွဲခိၣ် တနီၤနီၤကဒုးလၢတၢ်သူၣ်ဝံၣ်သးဆၢ တနီၤနီၤကဒုးလၢမုၢ်ကျိၤဝဲၤကွာ် တနီၤကဒုးလၢသုးတၢ်ဒုးတၢ်ယၤ န့ၣ် တဂၤလၢသနၢၣ် တဂၤလၢသနၢၣ် ပကမၤသကိးကန့ၣ်မ့ၢ်နီၤ. မ်သုတတဲဆါလီၤလၢသးတဂ့ၤ, ဃ့ဝံသးစူၤတံၤဖိသကိးဖိလၢတဲတၢ်ကစီၣ်သ့ၣ်တဖၣ်န့ၣ် တဲဆါလီၤလၢသးတဂ့ၤ, သုမ့ၢ်တဲဆါလီၤ ဒီးပပှၤသိၣ်ဒူသ့ၣ်တဖၣ်န့ၣ် အသးသဟီၣ်လီၤစၢ်သးဘၣ်ဒိ, ကဘၣ်ဖီၣ်လီၤစုဒီး ဖီၣ်လီၤတသ့ တဖီၣ်လီၤဘၣ်ဒီးကီကီ ဖီၣ်လီၤဒီးကီကီ, အဃိန့ၣ် မ်ပကနၢ်ပၢၢ်စၢၤသကိးတၢ်ဂ့ၢ်ခဲအံၤတက့ၢ်. တၢ်ဘျုးဒိၣ်မးနီၤ သုးခိၣ်ထါဆဲး စံးဘျုးဘၣ်နၤဒိၣ်မးလၢနတၢ်ဆၢကတီၢ် ဒီးနစံးဘျုးဘၣ်က့ၤ ဖိမုၣ်ဖိခွါတံၤသကိးလၢမၤစၢၤတၢ်သ့ၣ်တဖၣ်, ဒီးယဆိကမိၣ်လၢနဂီၢ်ဒီး ဒ်သိးနတဲနလိၣ်ဘၣ်သိလ့ၣ်ဖိတခိၣ်န့ၣ်ဒီး ယခိၣ်ယနၢ်ယသရၣ်သမါတၢ်ဘူၣ်တၢ်ဘါခိၣ်နၢ်အိၣ်အါဂၤလၢအကနၣ်ဝဲ တမ့ၢ်ကျိချံကျိသၣ်ဘၣ်, ဒီးတမ့ၢ်တၢ်မၤသံမၤဝီအမံၤအတၢ်တခါလၢတၢ်ကသူအီၤလၢတၢ်လဲၤတၢ်က့ၤအဃိ ယဆိကမိၣ်တၢ်ဆိၣ်ဂ့ၤဆိၣ်ဝါကဟဲဒၣ်တၢ်လီၤလၢနအိၣ်နီၤ. အဃိန့ၣ်ဒီး ကွ့ၢ်ကွ့ၢ် ဒီးပကဆှၢနၤကွ့ၢ်ကွ့ၢ်နီၤ တၢ်ဘျုးဒိၣ်မးနီၤ. မ့ၢ်မ့ၢ် မ့ၢ်သရၣ်ဘျုး ယွၤဆိၣ်ဂ့ၤ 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 လၢသးလၢသုးခိၣ်ထါဆဲး